ဒီပုၢ်ဒီဝဲၢ်နီၤ, အဝဲဒၣ်ဂီၤလၢအဂ့ၤကိးဂၤဒဲး, တဂီၤညါအံၤဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢကတဲပၠးဒီပုၢ်ဒီဝဲၢ်န့ၣ် ကအိၣ်ဝဲဒၣ်တၢ်ဂ့ၢ်ထဲတခါမ့ၢ်နီၤ. ခီပညီတၢ်ဂ့ၢ်တၢ်ကျိၤန့ၣ် သုးမီၤစိရိၤတကပၤန့ၣ် ခဲအံၤလၢ အောင်ဇေယျ သုးကျိၤတၢ်ဂ့ၢ်လီၤမ့ၢ်နီၤ. အဝဲသ့ၣ်ဘၣ်ခီပညီလၢ KNLA သုးပာ်ဖှိၣ်တပၤ လဲၤထိစ့ၣ်ခးက့ၤအဝဲသ့ၣ်အဃိန့ၣ် အဝဲသ့ၣ်န့ၣ် အသုးတနီၤန့ၣ်ဂုၤလီၤက့ၤလီၢ်ခံ, ဘၣ်ဆၣ်သနာ်က့အပှၤသ့ၣ်တဖၣ်န့ၣ် အဝဲဟဲခးနုာ်တၢ်လၢကဘီယူၤအိၣ်ဝဲဒၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်အီၤဒုန့ၣ် တနံၤညါအံၤန့ၣ် အဝဲဒၣ် KNLA သုးပာ်ဖှိၣ်တကပၤအီၤဒုန့ၣ် ဟ့ၣ်ပလီၢ်ဝဲထံဖိကီၢ်ဖိကမျၢၢ် လၢကပလီၢ်သးဘၣ်ဃးလၢသုးမီၤစိရိၤအပှၤသ့ၣ်တဖၣ်န့ၣ် ဟးဒိးလီၤဝဲမ့ၣ်ပိၢ်အါထီၣ်ဝဲလၢတၢ်လီၢ်ကိးထီၣ်ဒဲး, ဒီးတၢ်လီၢ်လၢအဝဲသ့ၣ်ဂုၤလီၤက့ၤအခံအကျိၤအကျဲသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်ဟးဒိးလီၤဝဲဒၣ်မ့ၣ်ပိၢ်အဃိန့ၣ်လီၤ. အဃိသတးဒီးတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ပကလဲၤဝဲဒၣ် အဝဲဒ်အံၤမ့ၢ်နီၤ, ကွဲးလီၤဝဲဒၣ်ဒ်အံၤ, အောင်ဇေယျစစ်ကြောင်းများ မြေမြှုပ်မိုင်း ထောင်ထားခဲ့သဖြင့် ဒေသခံများ မိုင်းသတိပြုရန် KNLA ပူးပေါင်းတပ်က သတိပေး မ့ၢ်နီၤ. ခီပညီဒ်အံၤ, ခီဖျိလၢ အောင်ဇေယျ သုးကျိၤသ့ၣ်တဖၣ်အံၤန့ၣ် အတၢ်ဟးဒိးလီၤဝဲဒၣ်ဟီၣ်လာ်မ့ၣ်ပိၢ်သ့ၣ်တဖၣ်အံၤအါဝဲအဃိသတးဒီး ဟီၣ်ကဝီၤကမျၢၢ်သ့ၣ်တဖၣ်န့ၣ် မ်ကအိၣ်ဒီးတၢ်ပလီၢ်သး ကပလီၢ်ဘၣ်ဖုးသး ခီပညီဒ်သိးဟးထီၣ်ဟးလီၤဒီးပလီၢ်သူၣ်ပလီၢ်သးဒ်န့ၣ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤ ဟ့ၣ်ပလီၢ်ဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်, ဒီးတၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဖဲလါမးၡး 19 သီ 2025 နံၣ် လၢကညီကွဲၤလ့လိၤသန့တပၤမ့ၢ်နီၤ. ကော့ကရိတ် မြဝတီ အာရှလမ်းပိုင်းကို ပြန်ထိန်းချုပ်နိုင်ရန် လအတန်ကြာ ထိုးစစ်လာသော စစ်ကောင်စီ အောင်ဇေယျစစ်ဆင်ရေးများ စစ်ကြောင်းလှုပ်ရှားတိုက်ခိုက်နေရာတိုင်းတွင် မြေမြှုပ်မိုင်းအများအပြား ထောင်ထားသည့်အတွက် မိုင်းသတိထားကြရန် ဒေသခံများအား ကရင်အမျိုးသားလွတ်မြောက်ရေးတပ်မတော် KNLA မဟာမိတ်ပူးပေါင်းတပ်ဖွဲ့များက သတိပေးပြောဆိုလိုက်သည်. လၢသုးမီၤစိရိၤတကပၤ ဘၣ်ဃးဝဲဒၣ်ဒီး ကီးတရံးဒီး မြဝတီ အဘၢၣ်စၢၤလၢပသ့ၣ်ညါ အ့ရှါကျဲမုၢ်သီအံၤန့ၣ် ဒ်သိးဒီးမီၤစိရိၤသုးသ့ၣ်တဖၣ်အံၤ ကဟဲထီၣ်မၤန့ၢ်ဝဲက့ၤဝဲအဂီၢ်န့ၣ် ဟဲထီၣ်ဝဲဒၣ် ဟဲထီၣ်ခးက့ၤဝဲဒၣ်တၢ်န့ၣ် အယံၤဝဲဒၣ်တၢ်ဆၢကတီၢ်ထီၣ်ဘးလၢအနံၣ်လံမ့ၢ်နီၤ, အလါလၢအနံၣ်လံ, ဒီးဟီၣ်ကဝီၤတၢ်လီၢ်လၢမီၤစိရိၤသ့ၣ်တဖၣ်လၢကိးလၢအမ့ၢ်ဝဲဒၣ် အောင်ဇေယျ ဒုးယၤရဲၣ်ကျဲၤ အသုးကျိၤဟဲထီၣ်တဖၣ်အံၤအလီၢ်အကျဲန့ၣ် လၢတၢ်အဝဲသ့ၣ်အိၣ်ဟဲထီၣ် ဟဲထီၣ်ဆီလီၤသးလၢဟီၣ်ကဝီၤတၢ်လီၢ်မ့ၢ်ဂ့ၤ, ခီပညီဒီးဟဲထီၣ်သုးအိၣ်သးတကုာ်ကုာ်ခါန့ၣ်မ့ၢ်နီၤ, ဖဲပှၤခးခါမ့ၢ်ဂ့ၤ, အဝဲသ့ၣ်တၢ်လီၢ်တၢ်ကျဲမ့ၢ်ဂ့ၤ ဟူးဂဲၤဝဲအလီၢ်ကျဲတဖၣ်န့ၣ် အဝဲသ့ၣ်ဒိးလီၤဃာ်ဝဲဒၣ်ဟီၣ်လာ်မ့ၣ်ပိၢ်သ့ၣ်တဖၣ်အါအါဂီၢ်ဂီၢ်န့ၣ်လီၤန့ၣ်, လၢတၢ်ဂ့ၢ်အံၤအဃိ လၢမ့ၣ်ပိၢ်အံၤအဖီခိၣ် ဟီၣ်ကဝီၤကမျၢၢ်ထံဖိကီၢ်ဖိသ့ၣ်တဖၣ် မ်ကအိၣ်ဒီးတၢ်ပလီၢ်ပဒီသး လၢတၢ်ဟးထီၣ်ဟးလီၤသ့ၣ်တဖၣ်အဂီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်တကပၤန့ၣ် ဟ့ၣ်ပလီၢ်ဝဲထံဖိကီၢ်ဖိကမျၢၢ်န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. လက်ရှိ နေ့စဉ်တိုက်ပွဲဆက်ဖြစ်နေသည် ကော့ကရိတ်မြို့အပြင်နှင့် အာရှလမ်းသစ် နေရာများဘက်သို့ ထိုးစစ်လာသော စစ်ကောင်စီတပ်များသည် အထိအနာကျဆုံးမှုများနှင့် လက်နက်ချအညံ့ခံပူးပေါင်းမှုတို့ကြောင့် စစ်ကြောင်းနောက်ပြန်ဆုတ်ခဲ့ကြရသည်. ဒီးခဲအံၤန့ၣ် တၢ်သ့ၣ်ညါဝဲဒၣ်လၢ အဝဲဒၣ်တၢ်ဒုးဒုးစဲးကဲထီၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်လီၤ. တကဲထီၣ်တတီၤ တကဲထီၣ်တတီၤလီၤ. ဖဲလၢတၢ်လီၢ်ဟီၣ်ကဝီၤလၢ ကီးတရံးအဝ့ၢ်ချၢမ့ၢ်ဂ့ၤ, အ့ရှါကျဲမုၢ်အသီတကပၤမ့ၢ်ဂ့ၤ, မီၤစိရိၤအသုးလၢအဟဲထီၣ်သ့ၣ်တဖၣ်အံၤန့ၣ် ခီဖျိလၢတၢ်သံတၢ်ဘၣ်ဒိဘၣ်ထံးအါဒီး ဆၢကတီၢ်ခဲအံၤန့ၣ် အဝဲသ့ၣ်သုးကျိၤသ့ၣ်တဖၣ်န့ၣ် အပှၤသုးဖိတနီၤဃ့ၢ်ဖျိး တနီၤဟဲပာ်လီၤတၢ်စုကဝဲၤ အိၣ်ဝဲအါအံၤအဖီခိၣ်ဒီး အဝဲသ့ၣ်ဃၣ်က့ၤအသး ဒီးက့ၤဂုၤလီၤက့ၤအလီၢ်ခံန့ၣ်လီၤ. သုးမီၤစိရိၤန့ၣ်မ့ၢ်နီၤ. ထိုသို့ပြန်ဆုတ်ခဲ့ရာ လမ်းတစ်လျှောက်နေရာများတွင် မြေမြှုပ်မိုင်းအများအပြား ထောင်ထားခဲ့သည်ကို တွေ့ရှိ ရှင်းလင်းနေရသည့်အတွက် မြို့ဝင်မြို့ထွက် ရွာဝင်ရွာထွက် တော်ရန် တက်မည် ဒေသခံများအား မိုင်းသတိရှိဖြစ်ဖြစ် သတိထားသွားလာရန် အသိပေးထားကြောင်း KNLA ပူးပေါင်းစစ်ကြောင်းတာဝန်ရှိသူတစ်ဦးက ပြောပါသည်. ဆၢကတီၢ်ခဲအံၤန့ၣ် ခီဖျိလၢ မီၤစိရိၤသုးသ့ၣ်တဖၣ်အက့ၤဂုၤက့ၤအခံ, က့ၤလီၤဂုၤက့ၤအခံ, ဒီးခီမ့ၢ်ဒ်ပတဲသိးက့ၤမၤအံၤ ခးစ့ၣ်လၢကီးကရံးဝ့ၢ်ပူၤ, က့ၤဂုၤလီၤက့ၤအလီၢ်ခံတကးဘၣ်န့ၣ် လၢအဝဲသ့ၣ်က့ၤဂုၤလီၤလီၢ်ခံကျဲကတၢၢ်တၢၢ်န့ၣ် ဒိးလီၤဃာ်ဝဲမ့ၣ်ပိၢ်ဒီဒူၣ်ဒီထၢလီၤ. ဒီးတကးဘၣ်အမဲာ်ညါန့ၣ် လၢတၢ်သ့ၣ်ညါဝဲဒ် တၢ်သ့ၣ်ညါဝဲဒၣ်အသိးနီၤ တဲဝဲဒၣ်လၢ ခဲအံၤတၢ်လူၤရှဲဝဲဒၣ်မ့ၣ်ပိၢ်မ့ၢ်နီၤ, လၢ KNLA သုးပာ်ဖှိၣ်ဒီးလူၤရှဲဝဲမ့ၣ်ပိၢ်န့ၣ် တဲဝဲဒၣ်မ့ၢ်နီၤ, ဒ်သိးဝ့ၢ်ကျဲနုာ်လီၤဟးထီၣ်မ့ၢ်ဂ့ၤ, သဝီကျဲနုာ်လီၤဟးထီၣ်မ့ၢ်ဂ့ၤ, ပှၤလဲၤလၢဃုာ်လဲၤလၢသံၣ်မ့ၢ်ဂ့ၤ, အဝဲဆၢကတီၢ်ခဲခဲအံၤန့ၣ် တဲဝဲဒၣ်မ့ၢ်နီၤ, မ်သုကအိၣ်ဘၣ်ဒီးတၢ်ပလီၢ်ပဒီလၢသုတၢ်ဟးထီၣ်အလီၢ်အဖီခိၣ်တက့ၢ်. ခဲအံၤန့ၣ် မ့ၣ်ပိၢ်သ့ၣ်တဖၣ်အိၣ်ဝဲဒၣ်ဝးတရံးအါအဂီၢ်လၢမီၤစိရိၤသ့ၣ်တဖၣ် ဟူးဂဲၤဟီၣ်ကဝီၤအလီၢ်သ့ၣ်တဖၣ်လၢအပူၤကွံာ်န့ၣ်လီၤ. KNLA သုးပာ်ဖှိၣ် အဝဲသုးကျိၤပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဒီးဆဲးကွဲးကဒီးဝဲတၢ်ဂ့ၢ်န့ၣ်ဒ်အံၤ, လကောက KNLA မဟာမိတ်ပူးပေါင်းစစ်ကြောင်း တာဝန်ရှိသူက စကစ တောင်ပေါ်မှာ ဖြတ်တိုက်ခံရတယ် သေတယ် ထိတယ် အရှင်မိတာတွေရှိတယ် သူတို့တက်လာပြီး သူတို့တက်လာ sorry သူတို့တက်လာပြီး ပြန်ဆုတ်ရလိုက်ပြီး တိုက်မရအောင် မြေမြှုပ်မိုင်းတွေ ထောင်ချခဲ့တယ် ဖော်ရတာ အလုံးရာချီတယ် သူတို့ စစ်ကတု တိုးတိုက်ရေး တိုက်ပတ်ချာလည်မှာလဲ မိုင်းတွေ မိုင်းကွင်းတွေ ထောင်ထားတယ် ရွာဝင်ရွာထွက် ရွာသားတွေ ခြံသွား ခြံသွားဘာသွားဆို ထိတာရှိတယ် ကိုယ့်ဘက်ကလည်း ရဲဘော်လည်း ထိတာရှိတယ် အဲ့ဒါ သတိထားဖို့တော့ ပြောရတယ် ဟုပြောသည်. ခီပညီန့ၣ် ကွဲးလံ အဝဲကွဲးဝဲဒၣ်ဒ်အံၤမ့ၢ်နီၤ, ယကရှဲပၠးဒီပုၢ်ဒီဝဲၢ်ဝံသးစူၤဖးတလီၤအါဘၣ်, ဒီးကွဲးလံဒၣ်ဆၢဒီးအတအိၣ်အံၤဘၣ်မ့ၢ်နီၤ. အခီပညီန့ၣ်ဒ်အံၤ ဒီပုၢ်ဒီဝဲၢ်တဲဝဲဒၣ်မ့ၢ်နီၤ, ခီဖျိလၢ KNLA သုးပာ်ဖှိၣ်နီၤ, KNLA ဒီး PDF သုးပာ်ဖှိၣ်သ့ၣ်န့ၣ် ပာ်ဖှိၣ်တဖၣ်အံၤန့ၣ် အပှၤဘၣ်မူဘၣ်ဒါတဂၤတဲဝဲဒၣ်ဒ် သုးမီၤစိရိၤသ့ၣ်တဖၣ်န့ၣ် ဘၣ်တၢ်ခးလၢတၢ်လူၢ်ဖီခိၣ်နီၤ, တၢ်ဖျးဒီးတၢ်ခးအဝဲသ့ၣ်ဒ်န့ၣ်, ဒီးအဝဲသ့ၣ်ဘၣ်ဒိသံ ဒီးတၢ်ဖီၣ်သမူချုးအိၣ်ဝဲလီၤ. မီၤစိရိၤသုးလၢဟဲထီၣ်အပူၤဝံၤန့ၣ်, ဒီးတကးဘၣ်အမဲာ်ညါန့ၣ် အဝဲသ့ၣ်န့ၣ် က့ၤဂုာ်လီၤလီၢ်ခံ, က့ၤဂုာ်လီၤလီၢ်ခံတခီခီ ဒ်သိးပှၤလူၤဝဲသ့ၣ် သုတချုးတဂ့ၤ ကန့ၣ်အဂ့ၢ်အဂီၢ်န့ၣ် အဝဲသ့ၣ်ဒိးတဲာ်လီၤဝဲဒၣ်မ့ၣ်ပိၢ်အိၣ်စ့ၢ်ကီး, ဆဲးလီၤဝဲဒၣ်မ့ၣ်ပိၢ်လၢဟီၣ်လာ်မ့ၣ်ပိၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဒီးပလၢပအဝဲ KNLA သုးပာ်ဖှိၣ်တကပၤနာ်က့ လူၤရှဲမ့ၣ်ပိၢ်န့ၣ်နီၤ, တဘျီဘျီနံၣ်လၢအဖျၢၣ်လၢကယၤစ့ၢ်ကီးလီၤ. ဒီးတကးဘၣ်အမဲာ်ညါန့ၣ် လၢအဝဲသ့ၣ် မီၤစိရိၤသုးသ့ၣ်တဖၣ်န့ၣ် ခီပညီ ဟဲထီၣ်မ့ၢ်က့ၤဂုာ်လီၢ်ခံနာ်က့ တမ့ၢ်လၢက့ၤစံၣ်ဖးထီယဲန့ၣ်ဘၣ်, ခီပညီလၢအဝဲသ့ၣ် ဟဲဆီလီၤဝဲဒၣ်စခန်းဖုသ့ၣ်အိၣ်ယံၤမ့ၢ်နီၤ, တကဲးတမှဲၤယဲန့ၣ် အသ့ၣ်က့ၤဂုာ်လီၤတၢ်လီၢ်သ့ၣ်တဖၣ်န့ၣ် မ့ၢ်က့ၤဂုာ်လီၤက့ၤအသးန့ၣ် တၢ်လီၢ်လၢက့ၤအိၣ်ကဒုဝဲအလီၢ်ကပိာ်ကပၤန့ၣ် အဝဲသ့ၣ်ဒိးလီၤဝဲဒၣ်မ့ၣ်ပိၢ်သ့ၣ်တဖၣ်နီၤ, ခီပညီဒ်သိးပှၤမ့ၢ်ဟဲထီၣ်လူၤကဒါဝဲသ့ၣ်ဒီး မိုင်းကွင်း မ့ၢ်နီၤ, ဒိးလီၤဝဲမ့ၣ်ပိၢ်ဒ်န့ၣ် အိၣ်ဝဲဒၣ်ဒီဒူၣ်ဒီထၢလီၤ. ဒီးတၢ်လီၢ်သ့ၣ်တဖၣ်အံၤန့ၣ် အါတက့ၢ်န့ၣ် မီၤစိရိၤသ့ၣ်တဖၣ်န့ၣ် အဝဲဟံးန့ၢ်တၢ်လီၢ်လၢသဝီကျဲနုာ်လီၤဒီးသဝီကျဲဟးထီၣ်ဒ်န့ၣ် သ့ၣ်တဖၣ်န့ၣ်အါဝဲ, ဒီးအါတက့ၢ်လၢပှၤလဲၤတၢ်က့ၤတၢ်လၢ ကျိာ်ပူၤလၢဃုာ်ပူၤကျဲဒ်န့ၣ် အဘၢၣ်စၢၤသ့ၣ်တဖၣ်အိၣ်ဝဲအဃိတးဒီး တလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ကမျၢၢ်တနီၤစ့ၢ်ကီးယီၢ်ဘၣ်ဝဲမ့ၣ်ပိၢ်အိၣ်ဒီး လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တကပၤနာ်က့စ့ၢ်ကီး သုးဖိတနီၤနာ်က့ ဘၣ်ဝဲဒီးမ့ၣ်ပိၢ်ဒ်အံၤစ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ယခု မတ်လ 15 ရက် နောက်ပိုင်းတွင် စစ်ကောင်စီတပ်များ နောက်တန်းကွပ်ကဲရေး စစ်စခန်းချထားသည့် တဒန်းကူရွာ ရွှေကြယ်မင်း ဘုန်းကြီးကျောင်း နေရာအား KNLA မဟာမိတ်များ ဝိုင်းဝန်းပိတ်ဆို့ပြီး အနီးကပ်တိုက်ပွဲ ပြင်းထန်နေဆဲ ဖြစ်နေကြောင်း စစ်ရေးသတင်းမြစ်များ ပြောဆိုလျက်ရှိသည်. ခီပညီစးထီၣ်ဖဲဒၣ်ဖဲလါမး 15 သီ 2025 အနံၤန့ၣ် မီၤစိရိၤသုးသ့ၣ်တဖၣ်လၢ အဝဲသ့ၣ်ကတဲာ်ကတီၤဃာ်ဝဲဒၣ်တၢ်လီၢ်ခံအသုးဝဲၤလီၢ် ခီပညီစခန်း လၢအအိၣ်ဆီလီၤသးဖဲ ကီးတရံးဝ့ၢ်ဃၢၤလၢအမ့ၢ်ဝဲ ရွှေကြယ်မင်း အသီခါဖၠၣ်ကရၢၢ်ပူၤန့ၣ် ခဲအံၤန့ၣ် ခီဖျိလၢ KNLA သုးတဖၣ်န့ၣ် လဲၤကဝီၤ ဒီးခးဝဲသ့ၣ်ဖဲန့ၣ်အဃိန့ၣ် တၢ်ဒုးကဲထီၣ်ဝဲသ့တနံၤကျၢၤလၢတၢ်ဒုးန့ၣ်ဘူးဘူးလီၤ နီးကပ်တိုက်ပွဲ ဒီးမ့ၢ်နီၤ ကဲထီၣ်အသးတုၤလၢခဲခဲအံၤဒၣ်လဲာ်န့ၣ် တၢ်ဒုးစဲးကဲထီၣ်ဝဲန့ၣ် ဟီၣ်ကဝီၤပှၤဟံးတၢ်ကစီၣ်တၢ်မဲာ်ညါတဂၤစ့ၢ်ကီး ပာ်ဖျါဝဲစ့ၢ်ကီးန့ၣ်လီၤ. စကစ မြို့ကို ပတ်ပြီး စစ်ကြောင်းပြန်ပတ်တာမှာ ယာကုပ်ကလည်း ပိတ်တိုက် ကော့နွဲကလည်း ပိတ်တိုက် တဒန်းကူ ရွှေကြယ်မင်းကို စဉ့်ကူးတို့ ရွာသစ်ကုန်းကနေလည်း စစ်ကူဖြန့်ဝေလို့မရ ဖြစ်နေတယ်။ စကစ က ဒရုန်းကြဲတယ်။ စကခ 12 ရော့ကတ်လက်နက်ကြီးလေး လိုတွယ်ဗုံးတွေလည်း ပစ်တယ်။ တောင်ပေါ်က ပြန်ဆုတ်တဲ့ အောင်ဇေယျစစ်ကြောင်းကလည်း ပစ်ခတ်ထိခတ်နေတာကြားမှာ ပိတ်မိနေတယ်ဟု ကော့ကရိတ်မြောက်ပိုင်းဘက်ရှိ KNLA မဟာမိတ်စစ်ရေးသတင်းရင်းမြစ်က ပြောပါသည်။ ဒီးဆၢကတီၢ်ခဲအံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်ဟးတရံးဝဲဒၣ်လၢဝ့ၢ်ချၢသ့ၣ်တဖၣ် ဒ်သိးလၢ ကဆှၢထီၣ်ဝဲသုးကျိၤသ့ၣ်တဖၣ်အဂီၢ်လီၤ. ဒီးအသုးကျိၤသ့ၣ်တဖၣ်အံၤလၢအဟးဝဲဒၣ်အံၤန့ၣ် ဘၣ်တၢ်ပံးဝဲသ့ၣ်ဒီးဘၣ်တၢ်ခးဝဲသ့ၣ်စ့ၢ်ကီးလီၤ. ခီပညီဖဲယၤကိၣ် န့ၣ်ပှၤခးဝဲသ့ၣ်ယ့ၣ်, ဒီးကီးနွဲစ့ၢ်ကီးပှၤခးဝဲသ့ၣ်ယ့ၣ်, လၢတဒၣ်ကူနာ်က့ပှၤခးဝဲသ့ၣ်ယ့ၣ်, စ့ကိနာ်က့ပှၤခးဝဲသ့ၣ်ယ့ၣ်, အဃိသတးဒီးအဝဲသ့ၣ်စ့ၢ်ကီးလၢကဟဲထီၣ်တရံးဝဲကီးတရံးဝ့ၢ်လၢတပၤန့ၣ် ဟဲထီၣ်ဝဲတဖျိဘၣ်. ဟဲထီၣ်ဝဲတဖျိဘၣ်အမဲာ်ညါန့ၣ် သုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်သူအါဝဲ drone, ဒီး drone န့ၣ် ဟဲတၢၤလီၤမ့ၣ်ပိၢ်ဝဲစ့ၢ်ကီး ဒီးတကးဘၣ်အမဲာ်ညါန့ၣ် သုးမီၤစိရိၤ စကခ 12 နီၤ စုဒုၣ်စုတီၤအဖီလာ်စ့ၢ်ကီး ပှၤသ့ၣ်တဖၣ်န့ၣ် ခးဝဲ rocket လၢခီပညီ အပျီလွံၢ်ပျီဘၣ်န့ၣ် ခးဝဲ rocket ဖးဒိၣ်ဘၣ်န့ၣ် ခးဝဲစ့ၢ်ကီး, ဒီးမီၤစိရိၤအသုးလၢအိၣ်လၢကစၢၢ်ဒီခိၣ် အောင်ဇေယျသုးကျိၤလၢဂုၤဒီးလီၢ်ခံသ့ၣ်တဖၣ်စ့ၢ်ကီးန့ၣ် အဝဲဘၣ်ခိၣ်ခံကဒါက့ၤသးဒီး KNLA သုးလုးပာ်ဖှိၣ်လဲၤလီၤဒီးတၢ်ဘၣ်သဂၢၢ်တၢ်ခးလိာ်သးစ့ၢ်ကီးကဲထီၣ်, ခီပညီ လၢဒူၣ်လဲၤလီၤ လၢဒူၣ်န့ၣ်ဟဲက့ၤလီၤ နးနးခးယၤခးပ့ၢ်ပိာ်ပံာ်လိာ်သး ကျဲကတၢၢ်တၢၢ်ဒ်န့ၣ်မ့ၢ်နီၤ. အဃိန့ၣ် တဲဝဲဒၣ် တၢ်ဒုးစဲးကဲထီၣ်ဝဲဒၣ် ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲလၢပှၤလဲၤနုာ်လီၤပအဲၣ်တၢ်လီၢ်လၢ အဝဲ စွံကဲၤမံသီခါဖၠၣ်ဒီး ပှၤခးယဲအစ့ၢ်ကီးကျဲလၢဟဲထီၣ်လၢယၣ်ကိၣ်သဲး လၢကီးနွဲအဟဲထီၣ်ကျဲဝဲလဲၣ် လၢအဝဲဒၣ်တဒၣ်ကူတဖၣ်န့ၣ် ပှၤခးယဲ အိၣ်လၢအဝဲ ကစၢၢ်ခိၣ်လၢအ့ရှါကျဲမုၢ်သီ လၢနပၢ်ဝၤနီလီၤဒီးဟဲက့ၤလီၤဒီး ဘၣ်သဂၢၢ်ခးကဒါလိာ်သးဒ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် အလၣ်သူကၠိဒိ ကိုးဒိုင်နှင့် တောကြာအေး လိုင်းပိုင်းများဘက်တွင်လည်း စစ်ရေးလှုပ်ရှားနေသော စစ်ကောင်စီတပ်များကြားမှာ ကျိုဒိအခြေစိုက် စစ်ကောင်စီတပ်ရင်းများ ရဲကုန်းကဒုံး ရဲကင်းကဒုံး စစ်ကင်းကဒုံးများ ကဒုံးကင်းမ့ၢ်ခီပညီ ပတ်ချာလည်တွင် မြေမြှုပ်မိုင်း တိုက်မိုင်း ပဒေသာမိုင်းများ အဆောက် sorry တပ်ဆင်ထောင်ထားမှုများရှိနေကြောင်း စစ်ကောင်စီတပ်နှင့် နီးစပ်သည့် ဒေသခံများလည်း ဆိုပါသည်. ခီပညီဒ်အံၤစ့ၢ်ကီး သုးမီၤစိရိၤသုးကလၢၤလၢအိၣ်ဆီလီၤသးဒ်သိးလၢကၠိဒိ ကၠိဒိ ဒီးအဝဲကိးဒိုင် ဒီးတီကၠၤအ့ ကိးဒၣ်လၢ အဝဲကျဲမုၢ်ခိၣ်သ့ၣ်တဖၣ်မ့ၢ်ဂ့ၤ, ဒီးမီၤစိရိၤအသုးလၢဟူးဂဲၤဝဲတၢ်လီၢ်သ့ၣ်တဖၣ်မ့ၢ်ဂ့ၤန့ၣ် ဘၣ်ဃးဝဲဒ်သိးလၢတၢ်သ့ၣ်ညါဝဲဒၣ် အဝဲဒၣ် ကၠိဒိ ကၠိဒိ သုးမီၤစိရိၤသုးကလၢၤတၢ်လီၢ်မ့ၢ်ဂ့ၤ, ဒီးပၢၤကီၢ်တၢ်လီၢ်သ့ၣ်တဖၣ်မ့ၢ်ဂ့ၤ, လၢအဝဲသ့ၣ်ခူၣ်လီၤဝဲတၢ်ပူၤ တ့ထီၣ်ဝဲ post အကရၢၢ် post မ့ၢ်နီၤ, ပှၤအိၣ်ခိးသူၣ်အလီၢ်ဒ်သိးပှၤခီခါအလီၢ်အမဲာ်ညါသ့ၣ်တဖၣ်န့ၣ်န့ၣ် အဝဲသ့ၣ်ဒိးလီၤဃာ်ဝဲမ့ၣ်ပိၢ်ကလုာ်ကလုာ်လီၤ. ခီပညီဟီၣ်လာ်မ့ၣ်ပိၢ်မ့ၢ်ဂ့ၤ, မ့ၣ်ပိၢ်ယီၢ်မ့ၢ်ဂ့ၤ, တိုက်ဗုံးမ့ၢ်ဂ့ၤ, ချ့မိုင်းမ့ၢ်ဂ့ၤ, ဒ်န့ၣ် အဝဲသ့ၣ်ဆီလီၤဝဲဒၣ်ဒိၣ်ဒိၣ်မုၢ်မုၢ်န့ၣ် ဟီၣ်ကဝီၤပှၤလၢဟူးဂဲၤဖဲန့ၣ်တဂၤစ့ၢ်ကီး လၢထံၣ်ဘၣ်ဝဲတၢ်အံၤဒီးစံးဘၣ်ဝဲဒၣ်တၢ်ကစီၣ်အံၤန့ၣ်လီၤ. အဃိတၢ်န့ၣ် အဝဲတၢ်ကစီၣ်ဒုးဟဲထီၣ်ကလုာ်လီၤ. ခဲန့ၣ် ပသ့ၣ်ညါလၢ မီၤစိရိၤအီၤဒ်န့ၣ် အဝဲတိၢ်တဖျိဘၣ် အဝဲသ့ၣ်က့ၤမၤခံစစ်နီၤ, က့ၤလီၤဝဲဒၣ်ခံစစ် ခီပညီတၢ်လီၢ်လၢ ဟဲထီၣ် ကိၣ်ဒိၣ်န့ၣ် ဟဲထီၣ်မ့ၢ်ယၤ ဒ်သိးလၢဒွးဒၣ်လၢကဟဲထီၣ်မၤန့ၢ်က့ၤအ့ရှါကျဲမုၢ်သီ, လၢဒွးဒၣ်လၢကဟဲထီၣ်ဝဲဆူမၠၣ်ဝတံၤ ဘၣ်ဆၣ်သနာ်က့န့ၣ် အသ့ၣ်တၢ်ဟဲထီၣ်အံၤဒီးပှၤပယီၤပယီၤသီယံာ်ထီၣ်ဘးလၢအနံၣ်လံမ့ၢ်နီၤ, အဃိသတးဒီးအဝဲသ့ၣ် က့ၤဂုၤလီၤလီၢ်ခံတတီၤ ပာ်ဖှိၣ်သးတတီၤ က့ၤဂုၤလီၤလီၢ်ခံတတီၤ ပာ်ဖှိၣ်သးတတီၤ တကပၤဒီးပှၤလဲၤလီၤတရံးခးလၢ အသ့ၣ်က့ၤမၤဝဲဒၣ်အခံစစ်တၢ်လီၢ်ဒိၣ်ကတၢၢ်န့ၣ် ဖဲစွံကဲၤမံသီခါဖၠၣ်န့ၣ် ဖဲန့ၣ်ပှၤဘၣ်ဒိဘၣ်ထံးဒ်မတၤသုးဟဲသီပာ်ဖဲန့ၣ်ဒီးပှၤပယီၤသ့ၣ်ဝးဝးခဲမ့ၢ်နီၤ, အဃိန့ၣ် တၢ်ဒုးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ကဲထီၣ်လၢတၢ်လီၢ်အါတီၤန့ၣ်လီၤ. အဃိသတးလၢမ့ၣ်ပိၢ်အဃိန့ၣ် ပမ့ၢ်က့ၤကွၢ်လၢမ့ၣ်ပိၢ်ပှၤဟးဒိးလီၤဒ်န့ၣ် တနံၣ်ဒီးတနံၣ်န့ၣ် အဝဲတၢ်ဘၣ်ဒိဘၣ်ထံးအိၣ်ဒီးဒိၣ်လီၤမ့ၢ်နီၤ, ဖိဒံဖိသၣ်မ့ၢ်ဂ့ၤ ပှၤလၢလ့ၣ်လိၤက့ၤဒီးမ့ၢ်ဂ့ၤ လဲၤဃုအီၣ်ဖံးအီၣ်မၤအီၣ်မ့ၢ်ဂ့ၤ ယီၢ်ဘၣ်မ့ၣ်ပိၢ်ဒ်အိၣ်ဝဲဒၣ်န့ၣ်လီၤ. Okay အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တခါလီၤ ဒီပုၢ်ဒီဝဲၢ်နီၤ. တၢ်ဂ့ၢ်တၢ်ကျိၤလၢအဂၤအီၤဒ်န့ၣ် အဲၣ်ဒိးတဲပၠးအံၤ ဒီပုၢ်ဒီဝဲၢ်အီၤန့ၣ် လီၤဆီဒၣ်တၢ်ခဲခဲအံၤလၢ သုးက့သၢတကပၤမ့ၢ်နီၤ, သုးက့သၢမ့ၢ်ဂ့ၤ သုးက့တၢမ့ၢ်ဂ့ၤနီၤ, ဒီးပသ့ၣ်ညါဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ် ခဲခဲအံၤန့ၣ် အဝဲဆၢကတီၢ်ခဲခဲန့ၣ် မ့ၢ်ဝဲဒၣ်ပှၤ ဖဲးဃုာ်ဖဲးသံၣ်အဆၢကတီၢ်န့ၣ် မ့ၢ်စ့ၢ်ကီးမ့ၢ်နီၤ, ဒီးတၢ်လီၢ်ပှၤမၤအီၣ်စ့မၤအီၣ်ဘုသ့ၣ် အါတက့ၢ်ပှၤကညီဖိန့ၣ် မ့ၢ်မၤအီၣ်စ့မၤအီၣ်ဃုာ်သ့ၣ်န့ၣ် ပတဲလဲၣ် ဟးမၤစၢၤလိာ်သး ခီပညီ မ့ၢ်သူၣ်ဒီးသူၣ်စၢၤလိာ်သး, မ့ၢ်ဖဲးဒီးဖဲးစၢၤလိာ်သးမ့ၢ်နီၤ, ဒီးဆၢကတီၢ်ခဲအံၤန့ၣ် ခီဖျိလၢသုးမီၤစိရိၤသ့ၣ်တဖၣ်သူအါထီၣ်ဝဲ drone မ့ၣ်ပိၢ်ဒ်အံၤအဖီခိၣ်သတးဒီး လၢကစၢၢ်ကျါမံၤခိၣ်သူၣ်လၤကျါန့ၣ် အဝဲသ့ၣ်ဟးဃုကွၢ်ဝဲဒၣ်တၢ်လီၢ်လၢမ့ၢ်ထံၣ်ဒၣ်ပှၤအိၣ်ဖှိၣ် ကဒၣ်ပှၤဖံးသကိးမၤသကိးအဖှိၣ်အိၣ်မ့ၢ်အါန့ၣ် အဝဲသ့ၣ်ဟးတၢၤလီၤဝဲ drone မ့ၣ်ပိၢ်သ့ၣ်တဖၣ်အဃိဒီး ဆၢကတီၢ်ခဲအံၤဒ်န့ၣ် မ့ၢ်ဝဲဒၣ်တၢ်ဘၣ်ယိၣ်ဒိၣ်ကတၢၢ် တၢ်လၢ drone မ့ၣ်ပိၢ်န့ၣ် အလီၤဘၣ်ယိၣ်ဒိၣ်န့ၢ်ဒံးကဘီယူၤမ့ၣ်ပိၢ်န့ၣ်မ့ၢ်နီၤ, ကဘီယူၤန့ၣ် အဝဲကဘၣ်ဟံးဝဲတၢ်လီၢ်ကစီၤလၢအထီဒီးခးကွံာ်ဒီး မ့မ့ၢ်လၢ drone န့ၣ် အဝဲ အါတက့ၢ်လၢထံယီၢ်မုၢ်အိၣ်မ့ၢ်နီၤ ပကတဲလဲၣ် အဝဲလၢတၢ်ပာ်ဖျါမုၢ်ကီၢ်န့ၣ် ဖးဝဲန့ၣ်တဲဝဲ ခီပညီန့ၣ် တၢ်လၢ drone န့ၣ် မ့ၢ်တၢၤလီၤတၢ်လီၢ်ဟီၣ်ကဝီၤတတီၤန့ၣ် မျးကယၤ 100 လၢပှၤပာ်ပနီၣ်န့ၣ် 175 ဆူဖီခိၣ်န့ၣ် အါတက့ၢ်လၢကဲထီၣ်ဒ်န့ၣ်မ့ၢ်နီၤ. မ့မ့ၢ်လၢကဘီယူၤဒီးခးမါလီၤဒီး အဖျၢၣ်ဒိၣ်တၢ်လီၤမ့ၢ်နီၤ လီၤဒ်ဒီး အါတက့ၢ်တလ့တပျၢ်သ့ဒ်ယဲန့ၣ် အဃိတၢ် drone တၢ်ဘၣ်ယိၣ်အိၣ်ဒီးခဲ ပှၤလၢဖံးအီၣ်မၤအီၣ်တၢ်သ့ၣ်တဖၣ်အဂီၢ်စ့ၢ်ကီး ကလဲၤသူၣ်ဘုကလဲၤဖဲးခုးအဂီၢ်နီၤ တၢ်လီၢ်တနီၤနီၤမ့ၢ်နီၤ လၢဘူးဝဲဒၣ်ဒီးတၢ်ဒုးတၢ်ယၤအလီၢ်သ့ၣ်တဖၣ်န့ၣ်အီၤဒ်န့ၣ် သုးမီၤစိရိၤသ့ၣ်တဖၣ်ဟူးဂဲၤဒ်န့ၣ် ပှၤလၢကမၤစၢၤလိာ်သးတၢ် တၢ်ကီတၢ်ခဲအိၣ်အဃိတၢ်ဒီးကမျၢၢ်တနီၤနီၤန့ၣ် ဘၣ်အိၣ်ဒိကနၣ်တၢ်လၢတၢ်ပူၤခိၣ်ထီးနီၤ ခီပညီတၢ်မ့ၢ်ကဲထီၣ်တမံၤဒီးဘၣ်ဖိတၢ်ဘိအဃိန့ၣ် စံးတပ့ၤဒိၣ်ဒိၣ်စ့ၢ်ကီးဘၣ်မ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢကညီဖိအကျါတအိၣ်ဒၣ်ထဲလီၤ. ဒီးတၢ်ဂ့ၢ်အိၣ်တခါ မုၣ်ကီၤအဲၣ်ဒိးတဲပၠးလီၤပုၢ်ဒီဝဲၢ်လၢ မ့ၢ်အီၣ်တၢ်လၢ ရွှေကုက္ကို အဝဲ ကိးဝဲဒၣ်လၢ ဒ်လဲၣ် အဝဲ hotel ဖျၢၣ်န့ၣ်မ့ၢ်နီၤ လၢရွှေကုက္ကိုဝ့ၢ်ပူၤန့ၣ်နီၤ တၢ်ဂ့ၢ်န့ၣ်မ့ၢ်တၢ်နီတမံၤ မ့ၢ်ဝဲဒၣ် မ့ၣ်အူစီၤလဲၤတၢ်လီၤမ့ၢ်နီၤ မ့ၣ်အူစီၤလဲၤ ဝဲယိအူထီၣ်ဒီးတဲဝဲဒၣ် ခီပညီလၢ hotel ပူၤန့ၣ် ဟံၣ်ဒွဲဖိအခန်းဖျၢၣ်အပူၤ မ့ၣ်အူစီၤလဲၤကဲထီၣ်ဒီး တၢ်အူထီၣ်ကဲထီၣ်ဒ်န့ၣ်မ့ၢ်နီၤ အဝဲဒ်န့ၣ်လီၤ တၢ်ဂုၤအဂၤဒီး အိၣ်နီတမံၤ အဝဲန့ၣ်အီၤဒီး ဟဲ direct လၢ BBC News လံမ့ၢ်နီၤ တခါန့ၣ်မ့ၢ်နီၤ. OK ဒ်လဲၣ်ဒီပုၢ်ဒီဝဲၢ် ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ် အဂုၤအဂၤမ့ၢ်လီၤအိၣ်လီၤဆီဒီးကပာ်ဖျါဒီပုၢ်ဒီဝဲၢ်မ့ၢ်နီၤ. သနာ်က့ဒုးဃ့ကညးဘၣ်ဒီပုၢ်ဒီဝဲၢ် ဟဲဖးလံာ်ဒုးလီၤသူၣ်လီၤတဲာ်ကအိၣ်နီၤ ခီဖျိလၢ အဝဲဒၣ် တၢ်ကစီၣ်ဒီးအိၣ်ဒၣ်ထဲတခါဧိၤလီၤအဃိဒ်လီၤန့ၣ်န့ၣ် အဝဲတဲပၠးဒီပုၢ်ဒီဝဲၢ်ဒီးဖးလိာ်ညီဒ်န့ၣ်လီၤ အဂုၤအဂၤလီၤသူၣ်လီၤဆီတအိၣ်ဒံးဘၣ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီန့ၣ် မ့ၢ်တၢ်ဆၢဂ့ၤအသုနီၤလီၤ. တၢ်ဘျုးကိးဂၤဒဲး အိၣ်န့ၣ်ဟါလၢခဲလၢာ်.